တဲကွံာ်သု, တဲကွံာ်သုဃိး, တဲကွံာ်သုဃိး, တဲဝဲဃု, ကစၢ်ယ့ၣ်ၡူးခရံာ်တဂၤဃီ, လၢတၢ်ခဲလၢာ်ကဲထီၣ်လၢအီၤ, ဒီးပကဲထီၣ်လၢအီၤလီၤ. ပကဲထီၣ်လၢကစၢ်ယ့ၣ်ၡူးခရံာ်, ပတအဲၣ်ကစၢ်ခရံာ်အါန့ၢ်တၢ်အဂၤန့ၣ်, တဲကွံာ်သုဃိး အဆၢဖိ 6 န့ၣ် စ့ကတၢၢ်လၢတဲကွံာ်သု 16, အဆၢဖိ 22, ပှၤမ့ၢ်တအဲၣ်ဘၣ်ကစၢ်ယ့ၣ်ၡူးခရံာ်တဂၤဂၤဒီး, မ်ဘၣ်တၢ်ဆိၣ်အၢတက့ၢ်. အ့းဖ့းစူး 6 အဆၢဖိ 24, ပှၤလၢအအဲၣ်ပကစၢ်ယ့ၣ်ၡူးခရံာ်လၢအသူၣ်ကံၢ်အသးလဲခဲလၢာ်န့ၣ်, မ်တၢ်ဘျုးတၢ်ဖှိၣ်ကအိၣ်ဒီးတက့ၢ်. အဃိန့ၣ် ခရံာ်ဖိတဂၤလၢအမ့ၢ်အိၣ်မူထီၣ်ဘးဒီးခရံာ်ဖိအတၢ်အိၣ်မူန့ၣ်, တၢ်တခါန့ၣ် ကစၢ်ယ့ၣ်ၡူးခရံာ်န့ၣ် ပာ်တ့ၢ်တသ့ဘၣ်. God, အဃိန့ၣ် တၢ်လၢ God န့ၣ်မတၤလဲၣ်, Jesus. အဃိန့ၣ် N O no, no Jesus န့ၣ် N O no, no peace. K N O W no, no Jesus, no peace. အဃိန့ၣ် without hero, without God, zero. ပတၢ်အိၣ်မူ And let it go. သုတၢ်ကစီၣ်ခွါ, အခဲအခွါမး, နမ့ၢ်လၢန့ၣ်, နမ့ၢ်အိၣ်ဒီးအစီၣ်, နမ့ၢ်အစီၣ်နဘၣ်ပာ်န့ၢ်ဘၣ်ဒီး, နဘၣ်အိၣ်ဒီးခိၣ် အိၣ်ဒီးခိၣ်. မ့ၢ်လၢဘၣ်. What do you tell her? We got some already. Say hi. To say hi. Hi. Say hi, Mita. Say hi, Mita. Hello. Gabi, say hi. Gabi, come on, let's go. နကီၢ်မ့ၢ်ဧါ, မ့ၢ်လၢယၤ, မ့ၢ်လၢ, မ့ၢ်လၢ, မ့ၢ်လၢ. No, it's not frog. Oh, it's grilled. Grilled. Go sleep.